ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ September ထီၣ် 15 သီ 2023, ဒီးပကမၤလိသကိးလံာ်ခံကွဲးနီၣ်တၢ် အဆၢဒိၣ် 17 အဆၢဖိ 1 ပလၢ 19 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ လၢပှဲၤဒီးတၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ တၢ်အုၣ်က့ၤခီၣ်က့ၤ ပၢ်ကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢတၢ်ဒိးန့ၢ်ဘၣ်သူၣ်သီသးသီ တၢ်ဒိးန့ၢ်ဘၣ် နစိနကမီၤ နလၤနကပီၤ နတၢ်ဆိၣ်ဂ့ၤဆိၣ်ဝါအဂီၢ်, ပအိၣ်လၢနဂီၤထံးမဲာ်ညါလၢပကမၤလိနကစၢ်အကလုၢ်ကထါလီၤ. လၢကစၢ်အကလုၢ်ကထါတၢ်မ့ၢ်တၢ်တီအပူၤန့ၣ် ဆိၣ်ဂ့ၤပှၤ ဒီးစီၤလိၣ်စီၤပၤအတၢ်အိၣ်မူလၢအဘၣ်ဆိၣ်ဂ့ၤသ့ၣ်တဖၣ်န့ၣ် သုတမ့ၢ်ထဲလၢပမၤလိအီၤတဂ့ၤ, တၢ်အိၣ်မူတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်လၢပလိၤ, ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ပဝဲတဂၤဒီးပတဂၤ ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိလၢပပိာ်ထွဲတၢ်စူၢ်တၢ်နာ် တၢ်အိၣ်မူအကျိၤအကျဲအချံသ့ၣ်တဖၣ်အံၤန့ၣ် ပကလၢထီၣ်ပှဲၤထီၣ်ဒ်တၢ်ဘၣ်ကစၢ်အသးအသိး ကိးဂၤဒဲးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံကွဲးနီၣ်တၢ် အဆၢဒိၣ် 17 ဆၢဖိ 1 ပလၢ 19 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အီၤန့ၣ်န့ၣ် စီၤယဟိၤၡဖး ကဲထီၣ်စီၤပၤ အဆၢဖိ 1 ပတုၤလၢ 9 လီၤ. ဒီးတၢ်နီၤဖးခံမံၤတမံၤအံၤန့ၣ် မ့ၢ်ဝဲဒၣ်စီၤယဟိၤၡဖးအတၢ်ဒိၣ်တၢ်မုၢ်အဂ့ၢ်လီၤ. အဆၢဖိ 10 ပတုၤလၢ 19 လီၤ. ဒီးလၢ Harper Study Bible အညါပူၤန့ၣ် အဝဲဒၣ် အတၢ်ဂ့ၢ်မိၢ်ပှၢ်ဖးဒိၣ်အီၤန့ၣ် ပာ်လီၤဝဲဒ်အမ့ၢ် The Reign of Jehoshaphat စီၤပၤယဟိၤၡဖးအတၢ်ပၢ, ဒီးအဝဲနီၤလီၤဝဲသၢဘီလီၤ. တၢတဘီန့ၣ် Godly Jehoshaphat, ယဟိၤၡဖးလၢအအဲၣ်ယွၤ တံၤယွၤ ယူးယီၣ်ပာ်ကဲယွၤတဂၤလီၤ. အဆၢဖိ 1 ပလၢ 7, ဒီးနီၤဖးလီၤခံတီၤတတီၤန့ၣ်န့ၣ် The Book of the Law Taught အဝဲန့ၣ် စီၤယဟိၤၡဖးကျဲၤဝဲ မၤဝဲဒ်သိးဒီး ယွၤအလံာ် ယွၤအတၢ်သိၣ်တၢ်သီအံၤန့ၣ် ကဘၣ်တၢ်သိၣ်လိအီၤလၢထံကီၢ်ဒီတဘ့ၣ်ညါအဂီၢ်လီၤ. ဒီးသၢမံၤတမံၤအံၤန့ၣ် Jehoshaphat's Prosperity စီၤယဟိၤၡဖးအတၢ် အခီပညီ အတၢ်ထူးတၢ်တီၤ အတၢ်အီၣ်ကုၢ်အီပှဲၤသ့ၣ်တဖၣ် အဆၢဖိ 10 ပတုၤလၢ 19 န့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ဃုယွၤပိာ်ထွဲ သိၣ်သီသိၣ်, နဘၣ်ဃုယွၤ နဘၣ်ပိာ်ထွဲဒီးကစၢ်ယွၤအတၢ်သိၣ်တၢ်သီယဲ နဘၣ်သိၣ်လိအီၤလီၤ. ဒီးလၢယဲၢ်မိၤၡ့ညါပူၤန့ၣ် တဲဒၣ်လၢနဘၣ်သိၣ်လိအီၤဖဲနမံအခါ, ဖဲအဂဲၤဆၢထၢၣ်အခါလၢနဟံၣ်ပူၤ, ဒီးလၢအခီပညီနအိၣ်တပူၤလၢ်လၢ် နဘၣ်သိၣ်လိ နဖိသ့ၣ်တဖၣ်လၢ ယွၤအတၢ်သိၣ်တၢ်သီ ဒီးတၢ်မၤလိာ်တဖၣ်လီၤ. ဃုယွၤပိာ်ထွဲသိၣ်သီသိၣ်, တၢ်လၤကပီၤဒီးနၤအိၣ်, အဝဲတၢ်လၤကပီၤန့ၣ် ကအိၣ်ဝဲဒၣ်ဒီးနၤလီၤ. တၢ်လၤကပီၤန့ၣ်အိၣ်ဝဲဒီး စီၤပၤယဟိၤၡဖးအသိးန့ၣ်ဒီး တၢ်လၤကပီၤကအိၣ်ဒီး ပဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်ကလုၢ်ထူန့ၣ် key verse န့ၣ်န့ၣ် မ့ၢ်ဖဲအဆၢဖိ 3 လီၤ. အဆၢဖိ 3 န့ၣ် စံးဝဲဒၣ်လၢ ဒီးယွၤအိၣ်ဝဲဒီး စီၤယဟိၤၡဖးလီၤ. အဂ့ၢ်ဒ်အံၤ, ပိာ်အပၢ်စီၤဒၤဝံးအကျဲအခီၣ်ထံးတဖၣ်န့ၣ် လံာ်စီဆှံအံၤန့ၣ် မ့ၢ်တဲဝဲဒၣ်လၢစီၤဒၤဝံးအကျဲဒီးစီၤဒၤဝံးအကျဲခဲလၢာ်န့ၣ် တမ့ၢ်စီၤဒၤဝံးအကျဲန့ၣ်အိၣ်ဒီးအခီၣ်ထံးဒီးအကတၢၢ်, အခီၣ်ထံးအံၤန့ၣ်န့ၣ် အဝဲမ့ၢ်ပှၤကွၢ်သိ, ဒီးအဝဲသးတီဒီးစီၤစီလူး, စီၤစီလူးမၤဒ်လဲၣ်ဒ်လဲၣ်ဘၣ်ဆၣ်က့အံၤန့ၣ်ဒီး အဝဲမ့ၢ်ပှၤလၢအဒိးဖှူသးလၢကစၢ်ယွၤ အဝဲ စီၤဒၤဝံးအခီၣ်ထံး အကျဲအခီၣ်ထံး စီၤဒၤဝံးလၢခံကဲဘၣ်စီၤပၤအံၤန့ၣ်န့ၣ် အဝဲဒၣ်အခီပညီန့ၣ်န့ၣ် ကူၣ်ထီၣ်က့ၤ တၢ်အၢတၢ်သီ ဒီးမၤကမၣ်တၢ် ဒီးပှၤအမါတၢ်ဒ်န့ၣ်အသိးအိၣ်ဝဲန့ၣ်လီၤ. အဃိသတးန့ၣ်ဒီး ပိာ်အပၢ်စီၤဒၤဝံးအကျဲအခီၣ်ထံးတဖၣ်န့ၣ်, ဒီးတဃုဘၣ် ဘၤလးတဖၣ်ဘၣ်. အဝဲတၢ်အၢတၢ်သီန့ၣ်တဃုဝဲဘၣ်. ကစၢ်အဂုၤအဂၤန့ၣ်တဃုဝဲဘၣ်. ဒီးယွၤအပၢ်အကစၢ်, ဒီးဃုယွၤအပၢ်အကစၢ် ဒီးလဲၤဝဲလၢတၢ်မၤလိာ်အပူၤ, ဒီးတမၤထွဲဘၣ်အံၣ်စရ့လးအမၤတၢ်အခံဘၣ်. အဝဲအံၤန့ၣ် ယူဒၤဒီးအံၣ်စရ့လးလီၤဖး ဒီးအံၣ်စရ့လးတဖုအံၤန့ၣ် အဝဲသ့ၣ်တဖၣ်န့ၣ် မၤတၢ်ဂီၤတၢ်ဖီၣ် တ့ထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်ဒီး တမၤထွဲဒၣ်အံၣ်စရ့လးအခံဘၣ်. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ကလုၢ်ထူလီၤ. ဒီးတၢ်ကတိၤလၢညါန့ၣ် Life Application Bible ညါပူၤန့ၣ် အဝဲပာ်ဖျါဒၣ်စီၤယဟိၤၡဖးအဂ့ၢ်န့ၣ်လီၤ. အဝဲန့ၣ်ပှၤတဂၤတဂၤ တနီၤနီၤအတၢ်အိၣ်မူန့ၣ် Life Application Bible န့ၣ် ပာ်ဖျါထီၣ်ဝဲဒၣ် ဒီးတဲဒၣ်လၢတၢ်ကတိၤလၢညါန့ၣ် ယအဲၣ်ဒိးတဲဘၣ်ဃးဒီး Jehoshaphat စီၤပၤယဟိၤၡဖးအဂ့ၢ်ဒ် Life Application ပာ်ဖျါဝဲအသိး အတၢ်ဂံၢ်ဆူၣ်ဘါဆူၣ်အီၤန့ၣ် တၢ်တမံၤန့ၣ် a bold follower of God အဝဲပှၤပိာ်ယွၤအခံ လၢအပှဲၤဒီးတၢ်သူၣ်ဒူသးဒူတဂၤ ခံခါတခါန့ၣ် carry out national program of religious education အဝဲန့ၣ်န့ၣ် ထံကီၢ်ပှၤကလုာ်အတၢ်ရဲၣ်တၢ်ကျဲၤလၢအဘၣ်ဃးဒီး religious education န့ၣ် အဝဲမၤဝဲဒၣ် ခီဖျိသိၣ်လိသီလိယွၤအတၢ်သိၣ်တၢ်သီလၢထံကီၢ်နီတဘ့ၣ်ညါ အဃိသတးတဲဒၣ်လၢ program of religious education ဒီးသၢခါတခါန့ၣ် had many military victories အဝဲအိၣ်ဒီးတၢ်ဒုးတၢ်ယၤအါဘျီလၢအမၤနၢၤတၢ်တဖၣ်လီၤ. လွံၢ်ခါတခါန့ၣ် တဲဒၣ်လၢ develop an extensive legal structure throughout the land အဝဲ legal structure စ့ၢ်စ့ၢ်န့ၣ် အဝဲတၢ်စံၣ်ညီၣ်အတီအလိၤသ့ၣ်တဖၣ် ကအိၣ်ဝဲဒၣ်လၢထံကီၢ်ဒီတဘ့ၣ်ညါအဂီၢ်န့ၣ် အဝဲဒၣ်မၤအိၣ်ထီၣ်ဝဲနီၤ မၤလဲၢ်ထီၣ်ဝဲဒၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်စီၤပၤယဟိၤၡဖးအဂ့ၢ် ဒ် Life Application ပာ်ဖျါထီၣ်ဝဲအဖုၣ်အံၤန့ၣ်လီၤ. ဒီးတၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ်ဃုယွၤသိၣ်လိ ပိာ်ယွၤကျဲ ၡဖးထူးတီၤပီၢ်အါဝဲ အဝဲန့ၣ်န့ၣ် စီၤယဟိၤၡဖးန့ၣ် မ့ၢ်ပှၤလၢအဃုယွၤလီၤ. တၢ်လၢကစၢ်ယွၤန့ၣ် နဃုအီၤတလၢာ်ဘၣ်. သိၣ်လိပိာ်ယွၤကျဲ ကစၢ်ယွၤအတၢ်သိၣ်တၢ်သီန့ၣ် သိၣ်လိက့ၤဝဲဒၣ် ၡဖးထူးတီၤပီၢ် အိၣ်ဒီးတၢ်ထူးတၢ်တီၤ အိၣ်ဒီးတၢ်လၤကပီၤအါဝဲလီၤ. ပှၤတနီၤနီၤန့ၣ် အိၣ်ဒီးအတၢ်ထူးတၢ်တီၤဘၣ်ဆၣ်က့န့ၣ်ဒီး အတၢ်ထူးတၢ်တီၤစ့ၢ်န့ၣ် တမ့ၢ်လၢတၢ်တီတၢ်လိၤဘၣ်. အီၣ်ကဘျံးအီၣ်ကဘျၣ် မၤအၢမၤသီ ဆီၣ်ဘံၣ်ဆီၣ်ဘၢ အခီအခီပညီန့ၣ် ဒ်သိးပှၤတဲဒၣ် crony စ့ၢ်န့ၣ် အဝဲစ့ၢ်န့ၣ် ဒ်န့ၣ်အလၤကပီၤတအိၣ် ထူးတီၤ ၡဖးထူးတီၤပီၢ်အါဝဲ အဝဲအိၣ်ဒီးတၢ်ထူးတၢ်တီၤ ဒီးလၤကပီၤအါအါဂီၢ်ဂီၢ်လီၤ. အဆၢဖိ 1 ပလၢ 7 လီၤ. ဒီးအဖိခွါစီၤယဟိၤၡဖး ကဲထီၣ်စီၤပၤလၢအလီၢ်ဒီးမၤဆူၣ်ထီၣ်အသးထီဒါအံၣ်စရ့လးလီၤ. အဃိသတးန့ၣ်ဒီး စီၤပၤလၢအမၤဆူၣ်ထီၣ်အသး ဒုးဆူၣ်ထီၣ်က့ၤအဂံၢ်အဘါ လၢကထီဒါက့ၤအံၣ်စရ့လးတၢ်အၢတၢ်သီလီၤ. ဒီးပာ်ပှၤသုးဖိတဖၣ်လၢယူဒၤအဝ့ၢ်အိၣ်ဒီးအခိၣ်ဒူခဲလၢာ်အပူၤ, ဒီးပာ်လီၤပှၤပၢတၢ်ဖိတဖုတဖုလၢကီၢ်ယူဒၤအပူၤ ဒီးလၢအ့ဖြဲၣ်အဝ့ၢ်တဖၣ်အပူၤလၢအပၢ်မၤန့ၢ်ဝဲလီၤ. အဃိသတးန့ၣ် တပူၤတပူၤအ program အိၣ် arrangement အိၣ် အဝဲဒၣ်ပာ်လီၤဝဲဒၣ်. အဃိသတးန့ၣ်ဒီး ပဒုပသိးပတၢ်အိၣ်ဖှိၣ် ဟံၣ်ဖိဃီဖိ ဒူၣ်ဖိထၢဖိ တဒူၣ်ဘၣ်တဒူၣ် တထၢဘၣ်တထၢနီၤ အဝဲအံၤန့ၣ် ကအိၣ်မူဝဲလၢတၢ်ဘၣ်ကစၢ်ယွၤအသးအဂီၢ်န့ၣ်နီၤ အဝဲန့ၣ်ပဘၣ်ကျဲၤတၢ်လီၤ. အဆၢဖိ 3 ဒီး 4 ဒ်ဒီးပဖးဝံၤ, ဒီးယွၤအိၣ်ဝဲဒီးစီၤယဟိၤၡဖးလီၤ. အဂ့ၢ်ဒ်အံၤ, ပိာ်အပၢ်စီၤဒၤဝံးအကျဲအခီၣ်ထံးတဖၣ်န့ၣ်ဒီး တဃုဘၣ်ဘၤလးတဖၣ်ဘၣ်, ဒီးဃုယွၤအပၢ်အကစၢ်, ဒီးလဲၤဝဲလၢအတၢ်မၤလိာ်အပူၤ, ဒီးတမၤထွဲဘၣ်အံၣ်စရ့လးအတၢ်မၤအခံဘၣ်. အဆၢဖိ 5 န့ၣ်, ဒီးယွၤဒုးအိၣ်ဂၢၢ်ဆိးကျၢၤအဘီအမုၢ်လၢအစုပူၤ, ဒီးယူဒၤခဲလၢာ် ဟဲစိာ်ခိၣ်ဖးတဖၣ်ဆူယဟိၤၡဖးအအိၣ်, ဒီးအိၣ်ဝဲဒီးတၢ်ထူးတၢ်တီၤ, ဒီးတၢ်လၤကပီၤအါကလဲာ်လီၤ. ဒီးအသးဆူၣ်ထီၣ်ဝဲလၢယွၤအကျဲ အဃိသတးန့ၣ် တၢ်လၢကစၢ်ယွၤအကျဲန့ၣ်န့ၣ် နမ့ၢ်အဲၣ်အီၤန့ၣ်န့ၣ် နသးဆူၣ်ထီၣ်တၢ်နတၢ်လီၤ. ဘၣ်မနုၤယွၤမၤဆူၣ်ထီၣ်နၤ, တလိၣ်လၢပှၤတဲနၤ, ပှၤသိၣ်နၤ, အဃိသတးန့ၣ် ပှၤလၢအတသးဆူၣ်န့ၣ် နတဲအီၤထဲလဲၣ်ထဲလဲၣ်, မၤလိန့ၢ်တၢ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး မၤတၢ်ကၢၢ်ခုကၢၢ်ခုလီၤ. အဃိသတးန့ၣ်ဒီး သးဆူၣ်ထီၣ်လၢယွၤအကျဲနီၤ, ယွၤဒုးအိၣ်ဂၢၢ်ဆိးကျၢၤအဘီအမုၢ်, ဒီးယူဒၤခဲလၢာ်အဖီခိၣ်တဖၣ် ဆူစီၤယဟိၤၡဖးအအိၣ်, ဒီးအိၣ်ဝဲဒီးတၢ်ထူးတၢ်တီၤ, ဒီးတၢ်လၤကပီၤအါကျဲၢ်လီၤ. ဒီးအသးဆူၣ်ထီၣ်ဝဲလၢယွၤအကျဲ, ဒီးသုးကွံာ်တၢ်အလီၢ်ထီၣ်ထီတဖၣ်ဒီးအၡ့ရၤတဖၣ်လၢယူဒၤအပူၤလီၤ. ဒီးလၢအကဲစီၤပၤသၢနံၤတနံၤန့ၣ်, မၢလီၤအပဒိၣ်ဖးဒိၣ်တဖၣ်, စီၤဘ့ၣ်ဃံလး, ဒီးစီၤအိၤဘဒယၤ, ဒီးစီၤစကၤရယၤ, ဒီးစီၤနၤသနံလး, ဒီးစီၤမံကၤယၤ, ဒ်သိးအကသိၣ်လိတၢ်လၢယူဒၤအဝ့ၢ်ပူၤန့ၣ်လီၤ. အခီပညီန့ၣ် ယူဒၤအဝ့ၢ်ပူၤခဲလၢာ်ခဲဆ့န့ၣ် အဝဲန့ၣ် religious education တၢ်ကူၣ်ဘၣ်ကူၣ်သ့ဘၣ်ဃးဒီးတၢ်သိၣ်တၢ်သီယဲန့ၣ် အဝဲသ့ၣ်တဖၣ်မၤဝဲ, ဒီးပှၤယူဒၤဖိသ့ၣ်တဖၣ်မၤဝဲလၢအခီၣ်ထံး, ဒီးပဝဲလၢတၢ်စူၢ်တၢ်နာ်အပူၤစ့ၢ်ကီးန့ၣ်ဒီး အခီပညီန့ၣ် ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ် department သ့ၣ်တဖၣ် လၢအဘၣ်ဃးဒီး religious education သ့ၣ်တဖၣ် အဝဲအံၤန့ၣ် သိၣ်လိတၢ်လၢဖိသၣ်သ့ၣ်တဖၣ်အဂီၢ်, အဝဲန့ၣ်န့ၣ် မ့ၢ်လၢအခီပညီတၢ်တိၢ်န့ၢ်ကစၢ်ယွၤအကလုၢ်ကထါ, ဒီးတၢ်ဘၣ်ဆိၣ်ဂ့ၤဆိၣ်ဝါအဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ယွၤလံာ်သိၣ်လိ ဒီဘ့ၣ်ကီၢ် လ့ၤဝံလုၢ်ဒိၣ် မၤဆူၣ်ထီၣ်. အခီပညီန့ၣ် ပတၢ်အိၣ်မူန့ၣ် ပအိၣ်ဒီးယွၤအလံာ် ယွၤအတၢ်ကွဲး, ပမိၢ်ပၢ်ဖံဖုယဲန့ၣ်န့ၣ် မုၢ်လၢ်ဝဲလီၤ. ကလၤဝါကဟဲစိာ်န့ၢ်ပှၤလံာ်, သုဘၣ်ဟဲစိာ်န့ၢ်ပှၤလံာ်, လံာ်ထူလံာ်စ့လံာ်ပာ်ယွၤ, လံာ်လီၤမၢ်ဖျါလၢကိၢ်လၢ်လီၤ. အဃိသတးန့ၣ် ယွၤလံာ်သိၣ်လိ ဒီဘ့ၣ်ကီၢ် လ့ၤဝံလုၢ်ဒိၣ် မၤဆူၣ်ထီၣ် ပှၤလ့ၤဝံဖိ, ပှၤလုၢ်တၢ်အဒိၣ်ဖိကန့ၣ်န့ၣ် ကီၢ်ပဒိၣ်ပပှၢ်ယဲန့ၣ်န့ၣ် သိၣ်လိတၢ် ဒီးခဲတၢ်ဘူၣ်တၢ်ဘါခိၣ်နၢ်, ပှၤလ့ၤဝံဖိ ပှၤလုၢ်တၢ်အဒိၣ်ဖိယဲန့ၣ် ကဘၣ်မၤဆူၣ်ထီၣ်တၢ်သ့ၣ်တဖၣ်အံၤန့ၣ်လီၤ. အဝဲမ့ၢ်အဆၢဖိ 8 ဒီးအဆၢဖိ 9 လီၤ. ဒီးအိၣ်ဒီးအီၤန့ၣ် ပှၤလ့ၤဝံဖိတဖၣ် စီၤၡမၤယၤ ဒီးစီၤနၤသနံယၤ, ဒီးစီၤစပၤတယၤ, ဒီးစီၤဂစၤအ့လး, ဒီးစီၤၡမံရမိၣ်, ဒီးစီၤယိၤနၤသၣ်, ဒီးစီၤအဒိနံယၤ, ဒီးစီၤတိရံယၤ, ဒီးစီၤတိအဒိနံယၤ, ဒီးပှၤလ့ၤဝံဖိတဖၣ်အိၣ်ဒီးအီၤလၢပှၤလုၢ်တၢ်အဒိၣ် စီၤအလံၤၡမၤ, ဒီးစီၤယဟိရၤလီၤ. ဒီးသိၣ်လိတၢ်လၢယူဒၤအပူၤ, ဒီးယွၤအလံာ်တၢ်သိၣ်တၢ်သီအိၣ်ဒီးအီၤ. အဃိသတးန့ၣ် ပဘၣ်အိၣ်ဒီးယွၤအလံာ်, ယွၤအတၢ်သိၣ်တၢ်သီ, ယွၤအတၢ်ကွဲး, လံာ်ထူလံာ်စ့လံာ်ပာ်ယွၤ, လံာ်လီၤမၢ်ဖျါလၢကိၢ်လၢ်, ကလၤဝါဟဲစိာ်န့ၢ်ပှၤ, အဝဲန့ၣ် ကလၤဝါရှဲန့ၣ် ဒုးအိၣ်ထီၣ်န့ၢ်ပှၤလံာ်ဧိၤလဲၢ်ဧိၤ ပမုၢ်လၢ်တၢ် ပမၤတဘၣ်, ဘၣ်ဆၣ်က့ဒီး ကစၢ်ယွၤသုးကျဲၤန့ၢ်ပှၤ အဝဲန့ၣ် ပကမၤလိလံာ်ဝဲအံၤ ဒီတဘ့ၣ်ညါအဃိသတးန့ၣ် ပ Bible study ပတၢ်မၤလိလံာ်စီဆှံန့ၣ် ပတဲလၢ daily chapter Bible study through the whole Bible within 4 years န့ၣ် J. Vernon McGee န့ၣ် အဝဲတဲဒၣ်လၢ through the Bible within 5 years န့ၣ် အဝဲဒၣ်မၤဝဲဒ်န့ၣ် ဝဲဒ်ဒီး ပလဲၤတဆၢဒိၣ်တဆၢဒိၣ် တဆၢဒိၣ်တဆၢဒိၣ်လီၤ. အဆၢဒိၣ်ဖုၣ်ဂ့ၤ အဆၢဒိၣ်ထီဂ့ၤ ဘၣ်ဆၣ်မ့ၢ်န့ၣ်လၢ လံာ်ထါစံးထီၣ်ပတြၢၤဒ်ဒီး ပမၤက့ၤအီၤ တကတြူၢ်ဖိ တကတြူၢ်ဖိဒ်န့ၣ်အိၣ်ဝဲန့ၣ်လီၤ. အဃိသတးန့ၣ်ဒီး သိၣ်လိတၢ်လၢယူဒၤအပူၤ, ဒီးယွၤအလံာ်တၢ်သိၣ်တၢ်သီအိၣ်ဒီးအီၤ, အဝဲဒၣ်သိၣ်လိက့ၤဝဲဒၣ်ယွၤအလံာ်တၢ်သိၣ်တၢ်သီအိၣ်ဒီးအီၤ, ဒီးလဲၤဝဲတၢ်လၢယူဒၤဝ့ၢ်ခဲလၢာ်အပူၤ, ဒီးသိၣ်လိပှၤဂီၢ်မုၢ်လီၤ. အဝဲအံၤန့ၣ်န့ၣ် တၢ်လၢ Christian education န့ၣ်န့ၣ် တမ့ၢ်ထဲလၢဖိသၣ်အဂီၢ်ဘၣ်, လၢပှၤသူၣ်က့သးပှၢ်အဂီၢ်, ပှၤခဲလၢာ်အဂီၢ်လၢအစူၢ်က့ၤနာ်က့ၤတၢ်. အဃိသတးန့ၣ် စီၤပီလူးန့ၣ်န့ၣ် ဖဲအဝဲအိၣ်ဝဲဒၣ်လၢရိမ့ၤအခိၣ်ညါပူၤ အဝဲကွဲးဝဲဒၣ် လံာ်ခံတံၤမသ့းအခါန့ၣ် အဝဲတဲဒၣ်စီၤတံၤမသ့း, ဟဲစိာ်န့ၢ်ယၤလံာ်ဧိၤလဲၢ်ဧိၤဒီး လီၤဆီဒၣ်တၢ်လံာ်တၢ်ဖံး, အဝဲန့ၣ်န့ၣ်ကသံလီၤ. အခီပညီန့ၣ်န့ၣ် ပှၤကမၤသံအီၤလီၤ. အဝဲန့ၣ်န့ၣ် လံာ် 2 တံၤမသ့းန့ၣ် အဝဲကွဲးက့ၤဝဲဒၣ်လံာ်လၢခံကတၢၢ်တဘ့ၣ်လီၤ. ဘၣ်ဆၣ်မ်န့ၣ် အဝဲအဲၣ်ဒိးဖးဒၣ်ကစၢ်ယွၤအကလုၢ်ကထါ နတၢ်အိၣ်မူလၢခံကတၢၢ်န့ၣ် ကဘၣ်မ့ၢ်ဒၣ်လံာ်စီဆှံလီၤ. နတၢ်အိၣ်မူအခၢၣ်သးစ့ၢ်ကီးန့ၣ် ကဘၣ်မ့ၢ်ဒၣ်လံာ်စီဆှံ လၢအကနဲၣ်နကျဲ အကဟ့ၣ်ဂံၢ်ဟ့ၣ်ဘါနၤ ယွၤအလံာ် ယွၤအတၢ်သိၣ်တၢ်သီအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ပျံၤယွၤလီၤဘၣ်တရံးကီၢ်, ကီၢ်အိၣ်ဝးတရံးဝဲန့ၣ်န့ၣ် တၢ်ပျံၤယွၤလီၤဘၣ်. တုၤနသိၣ်လိက့ၤကစၢ်ယွၤအကလုၢ်ကထါ တၢ်မ့ၢ်တၢ်တီန့ၣ် တၢ်အဲၣ်ယွၤ တၢ်ပျံၤယွၤ တၢ်အဲၣ်ဒိးအိၣ်မူလၢတၢ်တီတၢ်လိၤ တၢ်စီတၢ်ဆှံ အဝဲအဃိသတးန့ၣ် ပမၤထါဒီးပစံး ပျံၤယွၤလီၤဘၣ်တရံးကီၢ်, ယဟိဝ့ၢ်သုးမုၢ်ဆူၣ်ထီၣ်, ဒီးတုၤမ့ၢ်တၢ်ပျံၤယွၤလီၤဘၣ်န့ၣ် စီၤပၤယဟိၤၡဖးန့ၣ် အဝဲမၤဆူၣ်ထီၣ်ဝဲဒၣ်ဝ့ၢ်ယဲန့ၣ် ဒီးမၤဆူၣ်ထီၣ်အသုးမုၢ်သံၣ်ဘိသ့ၣ်တဖၣ်အံၤန့ၣ်လီၤ. အဆၢဖိ 10 ပတုၤ 19 လီၤ. ဒီးတၢ်ပျံၤယွၤလီၤဘၣ်လၢကီၢ်တဖၣ် အပှၤဘီမုၢ်ဖိလၢအိၣ်ဝးတရံးယူဒၤ ဒီးတဒုးသုးဘၣ်ဒီးစီၤယဟိၤၡဖးဘၣ်. ဒီးပှၤလၢပှၤဖလံးစတံဖိတဖၣ်ကျါဟဲစိာ်ခိၣ်ဖး ဆူစီၤယဟိၤၡဖးအအိၣ်ဒီးဟ့ၣ်သွဲအစ့, ဒီးပှၤဂ့ၤရ့ၣ်ဖိဟဲစိာ်န့ၢ်အီၤလၢသိဒီးမဲာ်တဲးလဲးတဖၣ် ဒီးသိဖး 7700 ဒီးမဲာ်တဲးလဲးဖး 7700 လီၤ. ဒီးစီၤယဟိၤၡဖးဒိၣ်ထီၣ်, ဒိၣ်ထီၣ်, ဒီးတ့တိာ်ဒီးဝ့ၢ်တၢ်ပာ်ဖှိၣ်တၢ်လၢယူဒၤအပူၤလီၤ. ဒီးမၤထီၣ်တၢ်အါအါကလဲာ်လၢယူဒၤအဝ့ၢ်တဖၣ်အပူၤ, ဒီးပှၤသုးဖိဒီးပှၤအဒိၣ်အဆူၣ်အိၣ်ဝဲလၢယရူၤၡလ့ၣ်အပူၤလီၤ. အဝဲဒၣ်န့ၣ်န့ၣ် အခီပညီန့ၣ် ပှၤပျံၤအီၤ, ပှၤတအဲၣ်ဒိး, ပှၤဒုးတၢ်ဒီးတအိၣ်, ပှၤဟဲစိာ်န့ၢ်အီၤခိၣ်ဖးနီၤ, တၢ်အီၣ်တၢ်အီ, ဒီးသိမဲာ်တဲးလဲးဆၢန့ၣ် သိဖးယဲလီၤ. ဒီးအဆၢဖိ 13, ဒီးမၤထီၣ်တၢ်အါကလဲာ်လၢယူဒၤအဝ့ၢ်တဖၣ်အပူၤ, ဒီးပှၤသုးဖိဒီးပှၤအဒိၣ်အဆူၣ်အိၣ်ဝဲလၢယရူၤၡလ့ၣ်အပူၤလီၤ. အဆၢဖိ 14, ဒီးအံၤမ့ၢ်အတၢ်ဂ့ၢ်ဒ်အပၢ်အဟ့ၣ်အသိးလၢယူဒၤအကျါ ပှၤ 1000 အခိၣ်တဖၣ်, စီၤဂၤဒနၤ မ့ၢ်တၢ်အခိၣ်, ဒီးပှၤအဒိၣ်အဆူၣ်အိၣ်ဒီးအီၤသၢကလီၢ်လီၤ. ဒီးတၢ်အခိၣ်ခံဂၤတဂၤ စီၤယိၤဃၣ်နၣ်, ဒီးပှၤခံကလီၢ်ဃိးကလးအိၣ်ဒီးအီၤလီၤ. ဒီးသၢဂၤတဂၤ စီၤစ့ကရံအဖိခွါ စီၤအမၤစယၤ လၢအဟ့ၣ်လီၤဒၣ်အသးလၢယွၤ, ဒီးပှၤအဒိၣ်အဆူၣ်အိၣ်ဒီးခံကလီၢ်လီၤ. အခီပညီန့ၣ် ပှၤဆၢန့ၣ်အိၣ်လၢအကလီၢ်, ဒီးနမ့ၢ်ပာ်ဖှိၣ်ဒီးကအိၣ်လၢအကကွဲၢ်လီၤနီၤ. ဒီးလၢဘင်ၣ်ယၤမံၣ်အကျါန့ၣ် ပှၤအဒိၣ်အဆူၣ်စီၤလံဒၤ, ဒီးပှၤအိၣ်ဒီးအစုကဝဲၤဒီးချံၣ်ဒီးကထီတဖၣ် အိၣ်ဒီးအီၤခံကလီၢ်လီၤ. ခံဂၤတဂၤ စီၤယဟိၤၡဖး, ဒီးပှၤကတဲာ်ကတီၤအသးလၢတၢ်ဒုးသံဂီၤအိၣ်ဝဲတကလီၢ်ဃိးကလးလီၤ. အဝဲသ့ၣ်တဖၣ်န့ၣ် အိၣ်ခိးစီၤပၤလီၤ. လၢန့ၣ်အမဲာ်ညါ ပှၤလၢစီၤပၤပာ်ဝဲလၢဝ့ၢ် အိၣ်ဒီးအခိၣ်ဒူတဖၣ်လၢယူဒၤဒီဘ့ၣ်ညါအပူၤအိၣ်ဝဲလီၤ. အခီပညီန့ၣ်န့ၣ် ခိၣ်နၢ်လၢအပၢဘၣ်တၢ်လၢတၢ်ဃုယွၤ တၢ်အဲၣ်ယွၤ တၢ်ပျံၤယွၤန့ၣ် အိၣ်ဒီးအတၢ်ကတဲာ်ကတီၤအလၢပှဲၤ လၢတၢ်နာ်ယွၤအပူၤဒီးအဲၣ်ဒိး အိၣ်ဒီးအလၢအပှဲၤလၢတၢ်ကတဲာ်ကတီၤ ယွၤအပှၤဂီၢ်မုၢ် လၢကသးဆူၣ်လၢကစၢ်ယွၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပစံးဘျုးက့ၤယွၤ, ပၢ်ယွၤဧၢ, ပစံးဘျုးနၤလီၤ. စီၤပၤအတၢ်အိၣ်မူမ့ၢ်တၢ်လၢအဒိၣ်ဝဲထီဝဲလီၤ. ပမ့ၢ်ဒၣ်ပှၤနီၢ်ဖီၣ်နီၢ်ယာ်သ့ၣ်တဖၣ်လီၤ. ဘၣ်ဆၣ်က့န့ၣ် နအဲၣ်ပှၤကွံပှၤ, နဆိၣ်ဂ့ၤပှၤဒီးနဟ့ၣ်ပှၤလၢဘီမုၢ်အတၢ်န့ၢ်သါ, ဒီးပစံးဘျုးက့ၤနၤလီၤ. လၢပတၢ်မ့ၢ်ဒၣ်ပဝဲန့ၣ် ပကတဲာ်ကတီၤက့ၤပတၢ်အိၣ်မူအကျဲလၢတၢ်ဃုယွၤ တၢ်ပာ်ဒိၣ်ယွၤ, ပတၢ်အိၣ်မူအကျဲလၢပကမၤလိကစၢ်ယွၤအကလုၢ်ကထါ ပကဒိၣ်ထီၣ်အါထီၣ် လၢတၢ်သ့ၣ်ညါနၤ အဲၣ်နၤ ပျံၤနၤအပူၤ, ဒီးဒူသဝီတၢ်အိၣ်ဖှိၣ်သ့ၣ်တဖၣ်ကအိၣ်ဒီးအတၢ်ရဲၣ်တၢ်ကျဲၤ ဃံဃံလၤလၤလၢကမၤလၤမၤကပီၤကစၢ်ယွၤ ကသ့ၣ်ညါအါထီၣ်ကစၢ်ယွၤ ကလီၤစၢၤလီၤသွဲၣ် ပှၤအဒိၣ်အဆူၣ်သ့ၣ်တဖၣ်လၢအဲၣ်ယွၤပျံၤယွၤပာ်ဒိၣ်ယွၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. န့ၣ်လီၤဆူ ခဲက